ပကတဲဘၣ်ဃးလီၤ ပှၤသံတဖၣ်တၢ်ဂ့ၤ ပှၤသံတဖၣ်အတၢ်ဂဲၤဆၢထၢၣ်သမူထီၣ်က့ၤ, ပှၤသံတဖၣ်အတၢ်ဂဲၤဆၢထၢၣ် ဘၣ်ဆၣ်ဒီး တဲပထံၣ်ဘၣ်လၢ 1 ကရံၣ်သူး ဆၢဒိၣ် 15 ဆၢဖိ 12 န့ၣ်, ဘၣ်ဆၣ်ဒီးပမ့ၢ်စံၣ်တဲၤတဲလီၤခရံာ် လၢအဂဲၤဆၢထၢၣ်က့ၤလၢတၢ်သံဒီး ဘၣ်မနုၤလၢ ပှၤလၢအဂၤအကျါတနီၤနီၤစံးဝဲလၢ ပှၤသံတဖၣ်ဂဲၤဆၢထၢၣ်က့ၤဘၣ်လဲၣ်. လၢဆၢဖိ 14 န့ၣ်, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး ပစံၣ်တဲၤတဲလီၤတၢ်န့ၣ်မ့ၢ်တၢ်ကလီကလီ, ဒီးသုစူၢ်က့ၤနာ်က့ၤတၢ်န့ၣ်မ့ၢ်စ့ၢ်ကီးတၢ်ကလီကလီလီၤ. အဃိန့ၣ် ခရံာ်ကဘၣ်ဂဲၤဆၢထၢၣ် ခရံာ်ဂဲၤ ပတဲလီၤတၢ်သးခုကစီၣ်ခီဖျိလၢခရံာ်ဂဲၤဆၢထၢၣ်သမူထီၣ်က့ၤ, ဒီးခရံာ်ဂဲၤဆၢထၢၣ်သမူထီၣ်က့ၤလၢသးန့ၣ်ပူၤန့ၣ် အဝဲဒုးမူထီၣ်က့ၤပှၤလီၤ. ဒီးလၢအဆၢဖိ 22 န့ၣ် တဲဝဲဒၣ်, အဂ့ၢ်ဒ်အံၤ, ဒ်ပှၤခဲလၢာ်သံဝဲလၢစီၤအၤဒၣ်အပူၤအသိးန့ၣ်, ပှၤခဲလၢာ်ကမူထီၣ်က့ၤလၢခရံာ်အပူၤဒ်န့ၣ်အသိးလီၤ. ဟါလ့လူယၤ, အဝဲန့ၣ်တၢ်ဘျုးတၢ်ဖှိၣ်, ပှၤခဲလၢာ်မ့ၢ်သံလၢစီၤအၤဒၣ်အပူၤန့ၣ်, ပှၤခဲလၢာ်ကဘၣ်တၢ်မၤမူထီၣ်က့ၤအီၤ လၢအပူၤဒ်န့ၣ်အသိးစ့ၢ်ကီးလီၤ. ဟါလ့လူယၤ. ခီဖျိလၢနနာ်ခရံာ်န့ၣ်, နသံလၢစီၤအၤဒၣ်အပူၤ, ဒီးခဲအံၤန့ၣ် တၢ်သံပၢနၤ, ဘၣ်ဆၣ်နာ်က့လၢသးန့ၣ် နကမူထီၣ်ခီဖျိလၢနနာ်ကစၢ်ယ့ၣ်ၡူးခရံာ်, နကမူထီၣ်က့ၤလၢတၢ်ဘျုးတၢ်ဖှိၣ်အဃိန့ၣ် နကမူထီၣ်က့ၤလၢခရံာ်အပူၤလီၤ. ဒီပုၢ်ဝဲၢ် အၤမ့ၣ်, နမ့ၢ်သ့ၣ်ညါလၢနမူထီၣ်က့ၤလၢခရံာ်အပူၤန့ၣ် နတအဲၣ်ဒိးမၤလၢတၢ်ဒဲးဘးဘၣ်. ဟါလ့လူယၤ, တၢ်ဘျုးတၢ်ဖှိၣ်လီၤ. ကစၢ်ယွၤဟ့ၣ်နၤကလီကလီ တၢ်အုၣ်က့ၤခီၣ်က့ၤ, ဟါလ့လူယၤ, အဝဲန့ၣ် မ်ပကသ့ၣ်ညါဝဲဒၣ် ပှၤတဂၤအဘျုးအဖှိၣ်လၢဂ့ၤဒိၣ်ခဲလၢာ်အဃိန့ၣ်, နတမ့ၢ်ပှၤသံဘၣ်, နမ့ၢ်ပှၤလၢအမူ. အၤမ့ၣ်. နနာ်ခရံာ်နမ့ၢ်ပှၤလၢအမူ, နဘၣ်ဃးဒီးခရံာ်နမ့ၢ်ပှၤလၢအမူ, အမူဂဲၤဆၢထၢၣ်က့ၤ. အၤမ့ၣ်. နကဘၣ်မူဂဲၤဆၢထၢၣ်က့ၤ, နကဘၣ်မူ နမူဂဲၤဆၢထၢၣ်က့ၤခရံာ်ဒီးဃုာ်လံဝံၤလံ, နမူဂဲၤဆၢထၢၣ်က့ၤဝံၤလံ, နတဘၣ်, အဃိန့ၣ် ခီဖျိလၢနတသ့ၣ်ညါလီၤ နလုၢ်နပှ့ၤဘၣ်အဃိလီၤ. နမ့ၢ်ပှၤလၢအမူထီၣ်လၢသူၣ်လၢသးဒီးနာ်ခရံာ်န့ၣ်, အဃိန့ၣ် နဘၣ်ဃးဒီးတၢ်မူဝဲန့ၣ်, နကဘၣ်ဒုးဒိၣ်ထီၣ်တၢ်မူဝဲန့ၣ်, တမ့ၢ်လၢနကဘၣ်စံၣ်လဲၢ်လၢဖိသၣ်အီၣ်နုၢ်လၢတၢ်, ဖိသၣ်အီၣ်နုၢ်အတၢ်ပနီၣ်သ့ၣ်တဖၣ်ဘၣ်. မ့မ့ၢ်တခီ နကဘၣ်မူထီၣ်လၢ နကဘၣ်ကဲထီၣ်က့ၤ spiritual man, နကဘၣ်ကဲထီၣ်က့ၤ spiritual woman, နမ့ၢ်ပှၤလၢအမူ, နတမ့ၢ်ပှၤသံဘၣ်သ့ၣ်ညါလီၤ. ကိးဆၢကိးကတီၢ်ဒဲး နသ့ၣ်ညါ နမ့ၢ်ပှၤလၢအမူ, ပှၤလၢအမူန့ၣ် ပှၤအီၣ်ကစၢ်ယွၤကလုၢ်ကထါ, ပှၤလၢအမူန့ၣ် ပှၤအီၣ်, ပှၤဖးကစၢ်ယွၤကလုၢ်ကထါ, ပှၤလၢအမူန့ၣ် ပှၤမၤတၢ်, ပှၤလၢအမူန့ၣ် ပှၤဒိၣ်ထီၣ်, ပှၤလၢအမူန့ၣ် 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 ပှၤအိၣ်မူလၢကစၢ်ယွၤအကျိၤအကျဲ တၢ်မူပနီၣ်, ပှၤလၢအမူန့ၣ် ပှၤအိၣ်မူလၢကစၢ်ယွၤအကျိၤအကျဲ, အဝဲန့ၣ်နကဘၣ်သ့ၣ်ညါ, တၢ်ဝဲန့ၣ်မ့ၢ်ဒၣ်တၢ်ခူသူၣ်တၢ်မူလီၤ. ပှၤလၢအမူန့ၣ် အီၣ်ကစၢ်ယွၤကလုၢ်ကထါကိးမုၢ်နံၤလီၤ. တဲကစၢ်ယွၤကလုၢ်ကထါကိးမုၢ်နံၤလီၤ. ပှၤမူဝဲန့ၣ် ပှၤလၢအဒုးဂဲၤဆၢထၢၣ်က့ၤပှၤလၢတၢ်သံတဂၤအသးဒိၣ်စိလၢပူၤန့ၣ် ကဒုးဂဲၤဆၢထၢၣ်က့ၤနီၢ်သးလၢအသံ, အဃိန့ၣ် အဟဲနုာ်လီၤမၤတၢ်လံဧါ. နနာ်လံန့ၣ် နဘၣ်ဃးအီၤလံ, နပာ်အီၤလံ, နဒိးန့ၢ်အီၤလံ, အဝဲပှ့ၤက့ၤနၤလံ. အဃိန့ၣ် ဒီပုၢ်ဝဲၢ် သ့ၣ်ညါလီၤနလုၢ်နပှ့ၤ, သ့ၣ်ညါလီၤလၢနမ့ၢ်ပှၤလၢအမူ, ပှၤလၢအမူန့ၣ် ပှၤကပီၤထီၣ်, ပှၤလၢအမူန့ၣ် ပှၤမၤတၢ်မူ, ပကစၢ်တဂၤန့ၣ်အတၢ်မၤ, ပှၤလၢအမူန့ၣ် ပှၤဒိကနၣ်, ပှၤလၢအမူန့ၣ် ပှၤအီၣ်ကစၢ်ယွၤကလုၢ်ကထါ, ပှၤလၢအမူလၢသူၣ်လၢသးန့ၣ် ပှၤဒိတုာ်ခိၣ်ပှဲၤလၢသူၣ်လၢသး, ပှၤဒိၣ်ထီၣ်လီၤ. အဃိန့ၣ် ပကဲပှၤမူဧါ, ပကဲ handicap ဧါ, ပကဲပှၤမူလၢ handicap ဧါ, ဖိသၣ်တနီၤနီၤအိၣ်နံၣ် 10, 20, 20 အိၣ်ကွဲးနီၤလီၤန့ၣ်, လၢနီၢ်ခိဘၣ်န့ၣ် လၢနီၢ်သးဘၣ်ဂ့ၤကကန့ၣ်လီၤ ကွဲးနီၤ. မ်သုတမၤသးဒ်န့ၣ်တဂ့ၤ, မ်နကသ့ၣ်ညါလိာ်သးလၢနမ့ၢ်ပ ပှၤမူလၢ ခီဖျိလၢယ့ၣ်ၡူးခရံာ်ဒုးမူထီၣ်က့ၤနနီၢ်သး, ဒီးနကအီၣ်ကစၢ်ယွၤကလုၢ်ကထါကိးမုၢ်နံၤလီၤဒီး နကမူထီၣ်ဒီးနကကဲထီၣ်တၢ်ကပီၤလၢ နခိၣ်နဃၢၤ လၢပှၤလၢအဘၣ်ထွဲဒီးနၤန့ၣ် မ့ၢ်ယတၢ်ဟ့ၣ်သဆၣ်ထီၣ်တခံလီၤ. နတမ့ၢ်ပှၤလၢအသံဘၣ်, နမ့ၢ်ပှၤလၢအမူ, တဲဘၣ်ဃးလၢသးနီၤ, နမ့ၢ်ပှၤလၢအမူ, နမ့ၢ်ပှၤလၢအမူ, နမ့ၢ်ပှၤလၢအဘၣ်ဃးဒီးကစၢ်ယ့ၣ်ၡူးခရံာ်လီၤ. အဃိန့ၣ် မ်နကမူထွဲမၤထွဲ ကစၢ်ယွၤအတၢ်ဘၣ်သး, မ်နကမူထီၣ်လၢသူၣ်လၢသး, မ်နကမ့ၢ်ပှၤလၢ သူၣ်ပိၢ်သးဝး မူထီၣ်လၢကစၢ်ယွၤအပူၤကိးမုၢ်နံၤဒဲးန့ၣ် မ့ၢ်ယတၢ်ဟ့ၣ်သဆၣ်ထီၣ် ဒုးသ့ၣ်နီၣ်လိာ်သကိးပသးလၢကစၢ်ယွၤကလုၢ်ကထါတဆံးတက့ၢ်န့ၣ်လီၤ. တၢ်ဘျုး. အၤမ့ၣ်. ယွၤဆိၣ်ဂ့ၤ.